မ့မ့ၢ်ပှၤလၢအစံးထီၣ်ပတြၢၤလီၤအသးန့ၣ်, မ်အစံးထီၣ်ပတြၢၤလီၤအသးလၢအအံၤအဃိ, လၢအနၢ်ပၢၢ် ဒီးသ့ၣ်ညါလၢယၤ, လၢယမ့ၢ်ယွၤလၢအမၤတၢ်ဘျုးတၢ်ဖှိၣ်, ဒီးတၢ်စံၣ်ညီၣ်တီ, ဒီးတၢ်တီတၢ်လိၤလၢဟီၣ်ခိၣ်ချၢန့ၣ်တက့ၢ်. အဂ့ၢ်ဒ်အံၤ, ဘၣ်ယသးလၢတၢ်န့ၣ်တဖၣ်လီၤ. ယွၤစံးဝဲဒၣ်. ခံထီၣ်တတီၤ, ဖျါဖဲ ထါစံးထီၣ်ပတြၢၤအယုၢ် 117 အဆၢဖိ 1, 2, ထါစံးထီၣ်ပတြၢၤအယုၢ် 117 အဆၢဖိ 1, 2, စံးထီၣ်ပတြၢၤယွၤတက့ၢ်. ပှၤကူးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်. ပှၤဂီၢ်မုၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီ အိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. သၢထီၣ်တတီၤ, ဖျါဖဲ 1 သ့းစၤလနံ အဆၢဒိၣ် 5 အဆၢဖိ 18, 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ် လၢပသရၣ်ဒိၣ်ယိာ်သးအစုပူၤလၢလၢပှဲၤပှဲၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးလီၤ. ကစၢ်ယွၤအဘျုးအဖှိၣ်ဒိၣ်မးလီၤ. ယနီၢ်ကစၢ်ဒၣ်ယဲ ယစံးဘျုးကစၢ်ယွၤလီၤ. မၤကယတၢ်အိၣ်ဖှိၣ်သရၣ် ပသရၣ်ဒိၣ်အဲၣ်လီၤလၢမၢယဟ့ၣ်ဆၢ ကစၢ်ယွၤကလုၢ်ကထါဆၢတၢ်ဘၣ်. ယတဲအီၤ သရၣ်ဒိၣ်ဧၢ, ယသးဆူၣ်လီၤသနာ်က့ဒီး ယဂံၢ်စၢ်ဘါစၢ်ယမဲာ်ချံ, အဝဲခးခိၣ် ယဆိကမိၣ်သးအီၤ သရၣ်ဒိၣ်အဲၣ်လီၤလၢဟ့ၣ်ယၤစ့တကလီၢ်ဘၣ်ယဟံၣ်, အဝဲဟ့ၣ်ယၤခဲအံၤ တၢ်ဆိၣ်ဂ့ၤအါန့ၢ်ဒ်တကလီၢ်ဘၣ်မၢယထံၣ်လဲၣ်, ယသးသိၣ်ဃီၣ်လီၤသး, ဒီးယအၢၣ်လီၤလီၤ တၢ်ဘျုးဒိၣ်မးလီၤ. တနံၤညါအံၤ ယဒိးန့ၢ်ဘၣ်စ့တကလီၢ် အါန့ၢ်စ့တကလီၢ် လၢကဘၣ်စံးထီၣ်ပတြၢၤကစၢ်ယွၤ လၢပတၢ်အိၣ်မူလီၤ. တဂီၤညါအံၤနီၢ် ပသရၣ်မုၣ်ဟဲဆၢ ပှၤပှဲၤလီၤဆ့ၣ်နီၤသရၣ်မုၣ်ဟဲဆၢဖးဖျါဒီးလံာ်စီဆှံသၢတီၤလၢမ့ၢ်ဒၣ် ပဘၣ်စံးထီၣ်ပတြၢၤကစၢ်ယွၤလီၤ. ယရံမံယၤအဆၢဒိၣ် 9 အဆၢဖိ 24 န့ၣ်, ယွၤယကစၢ်လၢအမၤဂ့ၤသု ဒီးအဆိၣ်ဂ့ၤသု လၢအအိၣ်ဒီးတၢ်တီတၢ်လိၤတဂၤန့ၣ် ဘၣ်ယသးလၢဘၣ်စံးထီၣ်ပတြၢၤလီၤ. ဒီးခံထီၣ်တီၤ ထါစံးထီၣ်ပတြၢၤ 117 အဆၢဖိ 1, 2 ဒီး အခီၣ်ထံးန့ၣ် စံးထီၣ်ပတြၢၤယွၤတက့ၢ်. ပှၤကိးကလုာ်ဒဲး ပှၤဂီၢ်မုၢ်ခဲလၢာ် သးဝံၣ်ထီၣ်ယွၤတက့ၢ်. အကတၢၢ်ဒီး ပဒၣ်လၢစံးထီၣ်ပတြၢၤယွၤတက့ၢ်. ဒီးဒ်န့ၣ်အသိး 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလီၤ. ကစၢ်ယွၤလၢဘၣ်အသးလီၤ. ကစၢ်ခရံာ်လၢဘၣ်အသးစ့ၢ်ကီး တၢ်ကါဒိၣ်မးလၢပဘၣ်စံးထီၣ်ပတြၢၤလီၤ. အဃိဒီး တၢ်အိၣ်မူလၢပဘၣ်စံးထီၣ်ပတြၢၤကစၢ်န့ၣ် မ့ၢ်တၢ်လၢကါဒိၣ်ကတၢၢ်လီၤ. တုၤမ့ၢ်ပတဲထီၣ်တၢ်စံးထီၣ်ပတြၢၤသ့ၣ်နီၣ်ထီၣ်ပနီၤ ပှၤလိၤတဂ့ၤအဂၤ 10, ပှၤလိၤတဂ့ၤအဂၤ 10 န့ၣ် လဲၤဆူကစၢ်ခရံာ်အအိၣ်ဒီးမၤဘျါက့ၤအသးလီၤ. ဘၣ်ဆၣ်ကစၢ်ခရံာ်တဲအံၤ လဲၤဆူပှၤလုၢ်တၢ်ဒိၣ်, ခဲခါဖဲန့ၣ်န့ၣ် ပှၤလုၢ်တၢ်ဒိၣ်ဒီးမ့ၢ်အတၢ်ကါဒိၣ်လီၤ. နတၢ်ဆူးတၢ်ဆါလၢအအိၣ်အတဂ့ၤတဝါန့ၣ် နတၢ်ဘျါလံ မ့ၢ်တဲမးဒီးကမျၢၢ်ထံဖိကီၢ်ဖိသ့ၣ်တဖၣ်နး ဒီးလဲၤဆူကစၢ်ခရံာ်ဒီးတဲဝဲ, ကဲလဲၤဆူပှၤလုၢ်တၢ်ဒိၣ် တချုးဒီးတုၤလၢပှၤလုၢ်တၢ်ဒိၣ်အအိၣ်န့ၣ် တၢ်ဆါဘျါလံ. ဒီးအဂၤ 10 လဲၤအဂၤ 10 ဒီး ထဲတဂၤဧိၤန့ၣ် ဟဲက့ၤဆူကစၢ်ခရံာ်ဒီးစံးဘျုးကစၢ်ယွၤလီၤ. အဝဲန့ၣ်တၢ်ဘၣ်ကစၢ်ယွၤအသးလၢယ့ၣ်ၡူးခရံာ်ပူၤလီၤ. တဘျီဘျီပဝဲဒၣ်ပှၤဟီၣ်ခိၣ် ပလီၤဂာ်ဒၣ်ပှၤခွံဂၤတဂၤ, ပှၤခွံဂၤန့ၣ်လဲၤဖဲလဲၣ်. လၢပှၤခွံဂၤအကျါနပာ်ဧါ, မ့ၢ်နပာ်လၢပှၤတဂၤလၢအက့ၤစံးဘျုးကစၢ်ယွၤ ပဘၣ်နံၣ်သီလါသီဘျီန့ၣ် ပဝဲဒၣ်ကိးဂၤဒဲး ပဘၣ်သံသမံသမိးလီၤက့ၤပသးနီၤ. ယမ့ၢ်ပှၤတဂၤလၢပှၤၡၤမရံဖိလၢအက့ၤစံးဘျုးကစၢ်ယွၤ, မ့တမ့ၢ်ဘၣ်ဒီး ယလီၤဂာ်ဒီးပှၤခွံဂၤလၢ အဘျါသူၣ်ခုသးဖုဒီးသးပ့ၤနီၣ်စံးဘျုးကစၢ်ယွၤ က့ၤဆူအဟံၣ်ဃီလီၤ. သ့ၣ်နီၣ်လၢအဒူၣ်ဖိထၢအဖိအမါ ပှၤတသ့ၣ်ညါ ယမ့ၢ်အိၣ်ဘၣ်ဖုး ယကမ့ၢ်ပှၤဒ်န့ၣ်ဧါ. အဃိဒီး တၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် တၢ်ခဲလၢာ်မ့ၢ်တၢ်ကါဒိၣ်, ဘၣ်မနုၤအဃိလၢပဘၣ်စံးဘျုးကစၢ်ယွၤလဲၣ်. ဒ်စံးထီၣ်ပတြၢၤစံးဘၣ်ပှၤလီၤ. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်တဂ့ၤ. အဃိဒီး ပှၤအဂၤ 10 ထဲတဂၤဝဲဟဲက့ၤစံးဘျုးယွၤအသိးန့ၣ်, နၤဒီးယၤ လၢနံၣ်သီလါသီတဘျီညါ ပကမ့ၢ်ဝဲဒၣ်ပှၤတခီဘီမုၢ် ပှၤစၤမရံဖိလၢ ဟဲက့ၤဆူကစၢ်ခရံာ်အအိၣ်, ဒီးစံးဘျုးကစၢ်ယွၤ အဝဲမ့ၢ်တၢ်လၢကါဒိၣ်လၢနံၣ်သီလါသီလီၤ. 2020 အနံၣ်အလါန့ၣ် ပှၤဟီၣ်ခိၣ်ဖိဒီတဘ့ၣ်ညါပျံၤဝဲ, လၢအကျါယပျံၤလီၤ. ယပျံၤဘၣ်မလဲၣ်, တၢ်ဆါတခါအံၤန့ၣ် ပှၤလၢအအိၣ်ဒီးစံးဆၢသွံၣ်ဆၢန့ၣ် သည်းခံနိုင်ရည်မရှိဘူး, တၢ်ခီၣ်တၢ်တန့ၢ်ဘၣ်. ဃုဆံဆူအဖီခိၣ်န့ၣ် တၢ်ဘၣ်ယိၣ်အိၣ်ဘိ, ဟီၣ်ခိၣ်ဒီဘ့ၣ် ကီၢ်ပယီၤဒီဘ့ၣ်အခိၣ်နၢ်သဘျ့ရၤလီၤဝဲ, ဒုးပလီၢ်ဝဲပှၤလၢအန့ၣ် ဃုဆံဆူပှၤသူၣ်က့သးပှၢ် အဒိၣ်အပှၢ်လၢအအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် မ့မ့ၢ်သူၣ်ဘီၣ်သးစၢ်ဒီး တၢ်ဟ့ၣ်ပလီၢ်သနာ်က့တထဲဘၣ်. ဒီးအနံၣ် 22 အတီၢ်ပူၤန့ၣ် တုၤဝဲန့ၣ်တဘျီန့ၣ် ဒ်ယမ့ၢ်ဟီၣ်ခိၣ်ဖိတဂၤဒီး ယဘၣ်ယိၣ်ဘၣ်ဘှီတၢ်လီၤ. ယၤန့ၣ် မၤကၢၢ်လၢ COVID-19 အဆၢကတီၢ်န့ၣ် ယစံၣ်စိၤထီၣ်ဒၣ်လၢ 400, 500 တၢ်ဘၣ်ယိၣ်အိၣ်လီၤ. လၢပှၤဟီၣ်ခိၣ်ဖိအမဲာ်န့ၣ် တၢ်ဘၣ်ယိၣ်အိၣ်လီၤ. သးကယဘါထုကဖၣ်ကစၢ်ယွၤဧၢ, ပှၤသံအကျါ COVID-19 အကျါ ပှၤသံအကျါန့ၣ် ဃုဆံစီဖိအါလီၤ. ယဲစ့ၢ်ကီး ယတစဲးဆါလီၤယသးဘၣ်, ဘၣ်မနုၤ ယဂံၢ်ယဘါစၢ်, ယဆူးယဆါ, ယနာ်က့ၤ ဘၣ်ဆၣ်ဒီးတမ့ၢ်ဖဲဒၣ်အသး, ဖဲဒၣ်ကစၢ်ယွၤအသးလီၤ. အဃိန့ၣ် စံးဘျုးကစၢ်ယွၤလၢ ယဘါထုကဖၣ်တနံၤဘၣ်တနံၤ ဂီၤဟါဂီၤဘါထုကဖၣ် ကစၢ်ဧၢ ပာ်မူဒံးယၤ ဟ့ၣ်ယၤတၢ်ဂံၢ်တၢ်ဘါ ဒၢဖိတၢ်ဆူးတၢ်ဆါ, ကစၢ်ယွၤပျၢ်တၢ်ဒဲးဘး ဒိကနၣ်တၢ်ထုကဖၣ်, ဒီးဆိၣ်ဂ့ၤဆှၢတ့ၢ်လၢတနံၤညါအံၤ 2021 လါယနူၤအါရံၤ 3 သီလံ. အဝဲမ့ၢ်လၢကစၢ်ယွၤအဘျုးအဖှိၣ်ဒီး ပတစံးဘျုးကစၢ်ယွၤ ပအိၣ်တသ့မးလဲၣ်. ထီဘိထီဘိ ယမ့ၢ်ဆှၢတၢ်ဘၣ် ယဟ့ၣ်တၢ်ဒိတခါလၢ နါသ့ၣ်ကံၤ လၢမိၢ်မ့ၢ်န့ၣ် ယဲဖဲန့ၣ်ပှၤကညီအိၣ်ဒၣ်ယၤတဂၤ ယဒီပုၢ်ဝဲၢ်လီၤ. ဒီးဖဲယမၤတၢ်လၢ စံးဘျုးသးယၤရူ ဒီးပှၤဟဲတဲယၤ တနံၤညါအံၤန့ၣ် ဖဲ 1976 ဧါမ့ၢ် 77 အပတီၢ်ပူၤလီၤ. ဒီးပှၤတဲ တနံၤညါအံၤ ပကမၤဝဲဒၣ် လါယဉ်ကျေးမယ် တၢ်သတြီၤလၢမုၣ်ကနီၤအဃံအလၤ လၢတၢ်ဆဲးတၢ်လၤ လၢပှၤလဲၤလီၤ ဒီးပတဲလၢအဖုၣ်လီၤမး ပလဲၤသတြီၤတၢ်ကိးဂၤဒဲး မုၣ်ကနီၤဒီးဃံလၤကိးဂၤဒဲးလီၤ. နကွၢ်လီၤအဲၣ်လီၤကွံကိးဂၤဒဲး, ကူကၤဝဲကခ့ၣ် ကူကၤ ကူကၤဝဲယိၤ ကူကၤ ကူကၤဝဲ ပလီၢ် ကူကၤ ကူကၤပယီၤ ပှၤကညီပာ်ခဲလၢာ် ပှၤကညီအတူၢ်သး ဒီးတဂၤတဂၤန့ၣ် ဟ့ၣ်ထီၣ်ဝဲတၢ်ဃံတၢ်လၤ နခွဲးဆါတဘၣ်ဘၣ်. နဘၣ်ဟ့ၣ်အစၢဒ်လဲၣ်န့ၣ် ဟ့ၣ်တဘၣ်ဘၣ်. တၢ်မၤတံာ်တမၤဘူၣ်စံၣ်ညီၣ်ကွီၢ်နီတဘျီ. ဘၣ်ဆၣ်ဒီး လၢခံကတၢၢ်အဝဲသ့ၣ်ဒုးနဲၣ်ဝဲအတၢ်ဃံတၢ်လၤတခါဝံၤဒီး လၢခံန့ၣ် အဝဲသ့ၣ် စိတ်ကြိုက် အကွက် စိတ်ကြိုက်အလှ ဟ့ၣ်ထီၣ်ဘၣ်တက့ၢ်. လၢခံကတၢၢ်ဒီး ပှၤမၢတဂၤတဂၤဟ့ၣ်ထီၣ်ဟ့ၣ်ထီၣ်ဝံၤဒီး လၢခံကတၢၢ်ဒီး နါသ့ၣ်ကံၤ နါသ့ၣ်ကံၤဟဲဟ့ၣ်ထီၣ်ဝဲ အတၢ်ဃံတၢ်လၤခါဘၣ်ယသး, ဒီးတမ့ၢ်ထဲယၤတဂၤ ခဲသရၣ် စံၣ်ညီၣ်ခဲလၢာ်ဘၣ်အသး, လၢဘျၢအဘၣ်ဝဲဘျၢ တမ့ၢ်လဲၤဘၣ်အပြုံး တၢ်တမ့ၢ်လဲၤဘၣ်အဃိန့ၣ် နဃၣ်တရံးဆူနလီၢ်ဆံ နနံၤကမှံလၢအမဲာ်ဖျါတၢ်ဖျါန့ၣ် နမၤကီဒိၣ်မးလီၤ. ယမၤသးကွၢ်တဘျီလၢ မၤအိၣ်ဒီး လီၤနံၤဘၣ်ယၤ, ယစ့ၢ်ကီးတဂ့ၤဘီလၢကု ယမၤတမ့ၢ်လဲၤဘၣ်အလှဝဲတၢ်ဖိ, သနာ်က့ဒီး လၢခံကတၢၢ်န့ၣ် နါသ့ၣ်ကံၤန့ၣ် န့ၢ်ဘၣ်ဝဲဒၣ်ခိၣ်ဖးတၢလၢအမ့ၢ် crown တခါလၢအမ့ၢ် 1977 တၢ်ဃံတၢ်လၤအဆူလီၤ. ဒီးဘၣ်မနုၤလၢနါသ့ၣ်က့ၤန့ၣ် ပဟ့ၣ်အမးလဲၣ်န့ၣ်, အဝဲဃၣ်တရံးဝဲတၢ်ဆူတၢ်လီၢ်ခံ, ဒီးန့ၢ်ကမှံဆၢတၢ်ဟ့ၣ်ထီၣ်ဝဲတၢ်စံးဘျုးစံးဖှိၣ်, တၢ်စံးဘျုးလၢကမျၢၢ်သ့ၣ်တဖၣ်အဃိဒီးအမးန့ၣ်လီၤ. ဒ်န့ၣ်အသိးပဝဲဒၣ် ပပှၤစံၣ်ညီၣ်ကွီၢ်လၢကစၢ်ယွၤန့ၣ် ကွၢ်နၤယၤသ့ၣ်တဖၣ်လၢ ပတၢ်အိၣ်မူလီၤ. ခဲအံၤ ယဆၢကီၢ်ယဖိယလံၤတ့ၢ်လၢ 2021 လံ, မ့ၢ်ပှၤလၢအဃၣ်ကဒုချၢအသးကွၢ်တရံးဆူအလီၢ်ခံဒီး စံးထီၣ်ပတြၢၤယွၤအိၣ်ပှဲၤဂၤလဲၣ်. မ့ၢ်ပှၤလၢအလီၤဂာ်ဒီးပှၤၡၤမရံဖိန့ၣ် အိၣ်ပှဲၤဂၤလဲၣ်. ကစၢ်ယွၤဟ့ၣ်အမးလံ, ခဲအံၤအိၣ်သၢသီလံ. ယသငယ်ချင်း ဦးရွှေ, ဦးရွှေန့ၣ် ယသူငယ်ချင်း, အဝဲမၤတၢ်လၢပဒိၣ်လၢ မြန်မာ့စီးပွားရေးဘဏ်, အဝဲဟဲတဘျီဃီကိးယၤတဲဒ်အံၤ, သရၣ်ဒိၣ်ဧၢ, တၢ်နာ်ကနီၤကီၢ်ကစၢ်ယွၤလၢအတၢ်ထုကဖၣ်လီၤ. တဘျီသးဖိဒိၣ်မုၣ်တဂၤ ဘၣ်အိၣ်ဖျဲၣ်အသးဒီး ဘၣ်အိၣ်ဖျဲၣ်အတီအူလီၤ. သနာ်က့ဒီး ပှၤဆှၢတုၤနေပြည်တော်န့ၣ်, နေပြည်တော် ခဲခါ COVID-19 နဘၣ်လဲၤကီဒိၣ် ဘၣ်လဲၤနဘၣ်လဲၤ ဒုးနဲၣ်သးကီဒိၣ်မးလီၤ. သးဘါထုကဖၣ်လီၤ, သးလီၤတၢ်ထုကဖၣ်လၢလၢပှဲၤပှဲၤလီၤ. ဒီးတုၤမ့ၢ်သးလဲၤတုၤဘျီန့ၣ် ပှၤတမၢလၢသးလဲၤဒ်လၢ ဝံၣ်ညါပူၤတၢ်ဆါဟံၣ်ပူၤဘၣ်, ဘၣ်မၤဒ်လဲၣ်. ဘၣ်ဆၣ်လၢခံကတၢၢ်န့ၣ် တၢ်စ့ၢ်လီၤ, တၢ်ဒိကနၣ်တၢ်ကစီၣ်ဒီး ခဲလၢာ်ဘၣ်ဘျီးဘၣ်ဒါဝဲလီၤ. ဖဲန့ၣ်န့ၣ် သးသ့ၣ်ညါလၢကစၢ်ယွၤမ့ၢ်ကစၢ်ယွၤလၢအဲၣ်သးလီၤ. သးဘၣ်စံးထီၣ်ပတြၢၤကစၢ်ယွၤတၢ်ထုကဖၣ်န့ၣ် ကစၢ်ယွၤအဲၣ်သးအဃိဒီး အဝဲခဲအံၤန့ၣ် တၢ်ဘၣ်လၢ ခဲခါတၢ် COVID-19 တၢ်ဘၣ် ပှဲၤအိၣ်ပှဲၤဘျီလဲၣ်, မ့ၢ်အိၣ်ယဲၢ်ဘျီန့ၣ်ထီၣ်ယဲၢ်ဘျီ, မ့ၢ်အိၣ်ဃုဘျီထီၣ်ဘျီလီၤ. အဃိဒီး အဝဲစံးထီၣ်ပတြၢၤကစၢ်ယွၤ ကွၢ်ကဒါက့ၤဝဲအတၢ်အိၣ်မူ လၢကစၢ်ယွၤဒိကနၣ်အတၢ်ထုကဖၣ် ကစၢ်ယွၤမၤအီၤလၢတၢ်ဂ့ၢ်အဃိန့ၣ် အဝဲစံးထီၣ်ကစၢ်ယွၤအဃိဒီး ယစံးဘျုးစ့ၢ်ကီး ပပဒိၣ်ဦးရွှေလီၤ, ယကိးလၢဦးရွှေ US န့ၣ် အဝဲပတီၢ်ထီလၢနီၤ ဒီးအဝဲန့ၣ် အတၢ်ပာ်သး အသးသဟီၣ် ပှဲၤလီၤက့ၤ ခီဖျိလၢအစံးဘျုးကစၢ်ယွၤ ဒီးခီဖျိလၢအအးလီၤသးလၢကစၢ်ယွၤအစုပူၤလီၤ. နီၢ်မ့ရံယၤ ဖဲအဝဲလဲၤခီဖျိ ခီခီဝဲ ပီၣ်လဲၣ်ဂီၤအဝံၤအလီၢ်ခံန့ၣ် အဝဲစံးထီၣ်ပတြၢၤကစၢ်ယွၤအိၣ်ဒီးတၢ်ဂဲၤကလံၤ အဃိဒီး ယဲ ပှၤမ့ၢ်သးဝံၣ်ပာ်ကစၢ်အဘျုးအဖှိၣ်န့ၣ် ပှၤမ့ၢ်သးဝံၣ် အိၣ် ပာ်ကစၢ်အဘျုး ပအိၣ်ဒီးတၢ်ဟူးတၢ်ဂဲၤ ပစံးဘျုးကစၢ်ယွၤအိၣ်ဒီးတၢ်သူၣ်ဖှံသးညီလီၤ. ပဘၣ်သူၣ်ဖှံကစၢ် ယတခွါတဂၤ အဝဲ မ့ၢ်သးဝံၣ်ပာ် ပာ်ကစၢ်အဘျုး ဘံၣ်ဂၤမဲတခီခီ အဆူအန့ၣ်ဃၢ ကစၢ်ယွၤတအဲၣ်ဒိးလၢတၢ်ဃၢဘၣ်, ကစၢ်ယွၤတအဲၣ်ဒိးလၢတၢ်ကၢၣ်ဘၣ်, ကစၢ်ယွၤဒိးလၢတၢ်သူၣ်ဖှံသးညီ တၢ်သူၣ်ခုသးခု, ပှၤလၢအခုန့ၣ် သရၣ်ဒိၣ်အီၣ်ဟ့တဲလီၤ, ကစၢ်ယွၤအဲၣ်ပှၤလၢအခုစှၤလီၤ. လၢကစၢ်ယွၤအဲၣ်ပှၤလၢအခုစှၤလီၤ. ဒ်န့ၣ်အသိး ပမ့ၢ်သးဝံၣ်တၢ်သးဝံၣ်လၢအဖှံန့ၣ် တၢ်စံးဘျုးစံးဖှိၣ်တၢ်သးဝံၣ်န့ၣ် ပတဘၣ်သးဝံၣ်နီၤ ဃၢယူၢ်လၢ်တဂ့ၤ. ဒ်လံာ်မဲာ်ဖျၢၣ်အသိး ဒ်ယုၢ်အသိးန့ၣ် ပဘၣ်သးဖှံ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 ဘၣ်လီၤ. ပဘၣ်လဲၤတၢ်လၢကစၢ်ယွၤအတၢ်အိၣ်မူ ဒီးယွၤန့ၣ် ဖှံဖှံဖိလၢပဘၣ်တလဲၤလၢတၢ်ကၢၣ်တၢ်ကျူဘၣ်. အဃိဒီး နီၢ်မ့ရံယၤန့ၣ် ဒီးလၢအဒိးန့ၢ်ဘၣ်တၢ်ဘျုးတၢ်ဖှိၣ်လၢအခီဂာ် ပီၣ်လဲၣ်ဂီၤဝံၤအလီၢ်ခံန့ၣ် အဝဲစံးဘျုးယွၤ တနီၤ လၢအလီၢ်ခံန့ၣ်သုမုာ်အိၣ်, လၢအမဲာ်ညါလၢပီၣ်လဲၣ်အိၣ်, ကစၢ်ယွၤမၤတၢ်ဒ် ကစၢ်ယွၤအတၢ်ဂ့ၤတၢ်ဝါ ကစၢ်ယွၤအဘျုးအဖှိၣ်လၢအဘၣ်အီၤန့ၣ် တစံးထီၣ်ပတြၢၤယွၤတသ့ဘၣ်. စံးထီၣ်ပတြၢၤအိၣ်ဒီးသူၣ်ဒီးသးလၢသူၣ်ဒီးသးဖျၢၣ်ဒီးဂဲၤကလံၤဝဲ. အဃိနၤယၤ တဂီၤညါအံၤပဝဲဒၣ် ပှၤစူၢ်က့ၤနာ်က့ၤဂၤဒီး ပတဲသုစံးထီၣ်ပတြၢၤယွၤလၢတၢ်ကၢၣ်တၢ်ကျူ လၢတၢ်သူၣ်တပာ်သးတပာ်တဂ့ၤ, ပကစၢ်လၢသူၣ်လၢသးအိၣ်ဒီးတၢ်ဟူးတၢ်ဂဲၤ မ့ၢ်တၢ်တမံၤလၢအကါဒိၣ်လၢနံၣ်သီလါသီတဘျီညါအံၤလီၤ. စီၤပီလူးတဲဘၣ်ဝဲဒၣ် ပှၤသ့းစလနံဖိသ့ၣ်တဖၣ်ဖဲ 1 သ့းစလနံ အဆၢဒိၣ် 5 အဆၢဖိ 18 န့ၣ် စံးထီၣ်ပတြၢၤယွၤတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤယွၤတက့ၢ်. အဝဲန့ၣ်မ့ၢ်တၢ်လၢအဘၣ်ယွၤအသးလီၤ. အဃိဒီး ပဝဲဒၣ်သ့ၣ်တဖၣ် ပကြၢးစံးဘျုးကစၢ်ယွၤလၢ အမၤဘျုးမၤဖှိၣ်က့ၤပှၤ လၢပတၢ်အိၣ်မူတၢ်လဲၤခီဖျိ တဂၤဒီးတဂၤတဒ်သိးဘၣ်. တဂၤတဂၤပတၢ်အိၣ်မူတဒ်သိးဘၣ်. သနာ်က့ဒီးပဘၣ်မ့ၢ်ပှၤလၢအစံးထီၣ်ပတြၢၤကစၢ်ယွၤလီၤ. အဂ့ၢ်ဒ်အံၤဒီး လံာ်ယိၤဟၣ်အဆၢဒိၣ် 14 အဆၢဖိ 15 န့ၣ်, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ် ကစၢ်ယွၤအဲၣ်ပှၤ, ကစၢ်ယွၤအဲၣ်ပှၤ, ကစၢ်ယွၤတိၢ်, ယံးရမံယၤအဆၢဒိၣ် 31 အဆၢဖိ 3 စ့ၢ်ကီး, ယအဲၣ်သုလၢတၢ်အဲၣ်အထူအယိာ်, ယမိၢ်သုလၢတၢ်ဘျုးတၢ်ဖှိၣ်, အဝဲမ့ၢ်ကစၢ်ယွၤအဘျုးအဖှိၣ်နီၤ, အတၢ်အဲၣ်တကွံလၢအဘၣ်ပှၤအံၤန့ၣ်, မ်ပသုတသးပ့ၤနီၣ်တဂ့ၤ, မ့မ့ၢ်တခီ ပကတိၢ်န့ၢ်အီၤနီၤ, ပကတိၢ်န့ၢ်ဖံးဃာ်အီၤလၢပတၢ်အိၣ်မူလၢတၢ်အိၣ်မူဆူညါတက့ၢ်. အဃိဒီး ပဝဲဒၣ်ကိးဂၤဒဲး မ်ပကစံးထီၣ်ပကစၢ်ယွၤတက့ၢ်. ကဲ, ပစံးထီၣ်ပကစၢ်ယွၤလံ, ပကအိၣ်လၢပလီၢ်ဧါ, တမ့ၢ်ဘၣ်. ပကလဲၤတၢ်ဒီးခရံာ်ဆူတၢ်မၤနၢၤတက့ၢ်. တၢ်တဘီန့ၣ် စံးထီၣ်ပကစၢ်ယွၤ လၢပတၢ်အိၣ်မူတၢ်လဲၤခီဖျိ လၢပဘၣ်ဘျုးဘၣ်ဖှိၣ်, ဒီးနံၣ်သီလါသီန့ၣ် လဲၤတၢ်ဆူညါဃုာ်ဒီးခရံာ်ဆူတၢ်မၤနၢၤတက့ၢ်. တၢ်စံးပတြၢၤ 71 အဆၢဖိ 16 န့ၣ်, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲဒဝဲလီၤ. ဟဘးကူာ်အဆၢဒိၣ် 3 အဆၢဖိ 17 န့ၣ်, ချၢၣ်ဒၢမတဆိ, တၢ်အိၣ် တၢ်မုာ်တၢ်ဘိ တၢ်သူတၢ်သၣ် ဆၣ်ဖိကီၢ်ဖိ မ့ၢ်လီၤမၢ် မ့ၢ်တအိၣ်သနာ်က့ဒီး, ယကသူၣ်ပိၢ်သးဝးလၢကစၢ်ယွၤအပူၤ, အဂ့ၢ်ဒ်အံၤ, ကစၢ်ယွၤမ့ၢ်ယဂံၢ်ယဘါလီၤ. နံၣ်သီလါသီတဘျီညါအံၤ ပကလီၤဂာ်ဒီး ဟဘးကူာ်အဆၢဒိၣ် 3 အဆၢဖိ, ဟဘးကူာ်အဆၢဒိၣ် 3 အဆၢဖိ 17 နီၤ, ကစၢ်ယွၤမ့ၢ်ယဂံၢ်ယဘါလီၤ. တုၤမ့ၢ်ပပာ်ဂံၢ်ပာ်ဘါလၢကစၢ်ယွၤလံဒီး ပသ့ၣ်ညါလၢပတၢ်အိၣ်မူခဲလၢာ်ကစၢ်ယွၤအစိၤစိၤလီၤ. လံာ် 1 မိၤၡ့အဆၢဒိၣ် 6 အဆၢဖိ 9 န့ၣ်, ဒီးစီၤနိအၤလဲၤတၢ်ဒီးကစၢ်ယွၤလီၤ. ပမ့ၢ်ကွၢ်စီၤနိအၤတၢ်အိၣ်မူဖဲန့ၣ်ခဲအံၤဆၢကတီၢ်, ကစၢ်ယွၤမၢအီၤ, တ့ထီၣ်ကဘီ, မ့မ့ၢ်နၤယၤ ပကဒူကဒဲး ပကသမံသမိး ပကဆိကမိၣ်ကစၢ်ယွၤဧၢ, အဆၢကတီၢ်တဘၣ်လၢတၢ်စူၢ်ခါနမၤ, စီၤနိအၤတအါထီၣ်ကိာ်ပူၤနီတဘျီဘၣ်, အဒိကနၣ်ဝဲကစၢ်ယွၤအကလုၢ်, ခီဖျိလၢစီၤနိအၤဒိကနၣ်ကစၢ်ယွၤအကလုၢ် ခဲနၤဒီးယၤန့ၣ်, ပတုၤလၢယွၤတၢ်သးကညီၤပူၤ တဆိၣ်အၢလၢ ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်, ဒီးအမဲာ်ညါန့ၣ် ကစၢ်ယွၤတ့လီၤပှၤဟီၣ်ခိၣ်ဖိသ့ၣ်တဖၣ်အစၢၤအသွဲၣ်န့ၣ် ကတၢၢ်လၢစီၤနိအၤလီၤ. ဘၣ်ဃးလၢစီၤနိအၤအစိၤအဃိဒီး နၤယၤသ့ၣ်တဖၣ် ပအိၣ်မူဘၣ်တုၤခဲကနံၣ်အံၤအမ့ၢ်လၢ စီၤနိအၤလဲၤတၢ်ဒီးကစၢ်ယွၤလၢအတၢ်အိၣ်မူပူၤလီၤ. အဝဲတကဒူးကဒ့ၣ်ကစၢ်ယွၤဘၣ်. ဒ်ကစၢ်ယွၤမၢအီၤအသိး, ကစၢ်ယွၤတဲဘၣ်အီၤအသိး လဲၤဝဲ, လဲၤဝဲအဃိဒီးအဝဲတၢ်အိၣ်မူန့ၣ် လၢနၤယၤသ့ၣ် ပဘၣ်ဘျုးဘၣ်ဖှိၣ်လၢစီၤနိအၤခီဖျိလၢ ယွၤဆိၣ်ဂ့ၤပှဲၤတၢ်သ့ၣ်တဖၣ်လီၤ. စီၤယိၤသးအတၢ်အိၣ်မူ ဘၣ်ကွၢ်ဆၢၣ်မဲာ်ဒီးဒီပုၢ်ဒီဝဲၢ်အတၢ်ဆါလီၤကွံာ်အီၤ, ဘၣ်အိၣ်လၢဃိာ်ပူၤ, ဘၣ်တၢ်လ့တၢ်ပစီလၢကစၢ်မုာ်, သနာ်က့အဝဲလဲၤတၢ်ဒီးကစၢ်ယွၤ လၢနံၣ်သီလါသီအံၤ, အဃိဒီးတၢ်ကီတၢ်ခဲ တၢ်လီၤပျံၤလီၤဖုး, တၢ်လၢပှၤကညီတၢ်အိၣ်မူန့ၣ် sex and money နမံၤမ့ၢ်ဟးဂီၤလၢကျိၣ်စ့န့ၣ် တသဲလီၤ, နမံၤမ့ၢ်ဟးဂီၤလၢ sex တၢ်ဘၣ်ထွဲလၢမုၣ်ခွါန့ၣ် တသဲလီၤလီၤ. ဘၣ်ဆၣ်ဒီးစီၤယိၤသးအတၢ်အိၣ်မူ လၢ sex တခါဘၣ်ဃးဒီး တၢ်ဘၣ်ထွဲလၢမုၣ်ခွါန့ၣ် ဂ့ၤဂ့ၤဘၣ်ဘၣ်အဃိဒီး တုၤခဲအံၤန့ၣ် ပမ့ၢ်ဆှၢတၢ်ဘါန့ၣ် ပသ့ၣ်နီၣ်ထီၣ် စီၤယိၤသးအသး ကလီၤဘၣ်လၢသူၣ်ဘီၣ်သးစၢ်, ကလီၤဘၣ်လၢပဝဲဒၣ်ကိးဂၤဒဲးလီၤ. အဝဲမ့ၢ်ဒၣ် လၢနံၣ်သီလါသီ လဲၤတၢ်ဒီးကစၢ်ယွၤ လၢအတၢ်အိၣ်မူလီၤ. ဒီး ပတၢ်အိၣ်မူဆူညါလၢပကဘၣ်လဲၤတၢ်ဆူကစၢ်ယွၤဒ်စီၤဒၤနံးယ့လးအသးလီၤ. စီၤဒၤနံးယ့လး အဝဲမ့ၢ်ပှၤတဂၤလၢ ပှၤဃိာ်ဖိတဂၤလီၤ. အဝဲအိၣ်မူလၢဒ်မ့ၢ်ပှၤတၢ်ခ့တၢ်ပှၤအသိးတဂၤလီၤ. သနာ်က့အဝဲမ့ၢ်ပှၤတဂၤလၢ အအိၣ်မူဒီး နာ်ကစၢ်ယွၤတုၤလီၤတီၤလီၤ. ပှၤဃုကူၣ်အၢကူၣ်သီလၢအမၤတၢ်လၢပဒိၣ်ပပှၢ်ဆၢကတီၢ်ဆၢန့ၣ် ပှၤဃုအၢကူၣ်အၢ လၢအဝဲဘါထုကဖၣ်တီၤလီၤကဒွံကျိာ်. အဃိသတးဒိၣ်အဲၣ်လီၤလၢတဲထီဘိထီဘိလီၤ. နမ့ၢ်တီၤလၢကစၢ်ယွၤမ့ၢ်ဂ့ၤန့ၣ် တလိၣ်နတီၤလၢပှၤကညီမဲာ်ညါ လၢပှဲၤလံ. အါတက့ၢ်ပကတီၤလီၤလၢကစၢ်ပှၤကညီမဲာ်ညါ, ပ ပမၤဆိတၢ်လၢပှၤကညီ လူမှုရေး တနံၤညါပဝဲဒၣ်ပှၤစူၢ်က့ၤနာ်က့ၤ လူမှုရေးထဲ ဘုရားရေးလီၤ, ဘုရားရေးလီၤ, ဘုရားရေးလီၤ. အဃိဒီးပတၢ်အိၣ်မူလၢပထံၣ်ဘၣ်လၢနီၢ်စၢ်ဒၤနံးယ့လး အဝဲဘုရားရေးလီၤ, ဘါထုကဖၣ်လီၤ. ပှၤမၤသံမၤသံဒၣ်ဝဲယၤ ယမ့ၢ်သံဒီး လၢကစၢ်ဘျုးတၢ်ဖှိၣ်လၢကစၢ်ယွၤလီၤ. အဃိဒီးအဝဲ ဒိးန့ၢ်ဘၣ်တၢ်လၤကပီၤလၢကစၢ်ယွၤအတၢ်ထူၣ်ဖျဲး, ဘၣ်သ့ၣ်သ့ၣ်လီၤ, ခ့ယုၢ်လီၤ, သူၣ်ဝံၣ်သးစ့ၣ်လီၤ, ဒီးလီၤပျံၤလီၤဖုးလီၤ. အဝဲတဘၣ်ယသံဒၣ်ဝဲ, ယဂီၤယမူယသံ, ယမံယသံ, ယဂီၤယမူမ့ၢ်ခရံာ်, ယသံမ့ၢ်တၢ်ဘျုးလီၤ. ပာ်လီၤသးလၢခံဒၣ်ဝဲ ဘၣ်တၢ်စံးထီၣ်ပတြၢၤလၢ အစီၤပၤဒၣ်ဝဲလီၤ. အဃိဒီးဒီပုၢ်ဝဲၢ်သ့ၣ်, တဂီၤညါအံၤန့ၣ် ပတၢ်အိၣ်မူခဲလၢာ်န့ၣ် ပမ့ၢ်ပှၤလၢအစံးထီၣ်ပတြၢၤကစၢ်ယွၤတက့ၢ်. စံးထီၣ်ပတြၢၤကစၢ်လၢသူၣ်လၢသးတက့ၢ်. ထါစံးထီၣ် 117 စံးဝဲဒၣ်, ပှၤဂီၢ်မုၢ်ခဲလၢာ်, စီၤစံးတတီၤအံၤဘၣ်သူၣ်ဘၣ်သးယၤ, အခီၣ်ထံးန့ၣ် စးထီၣ်လၢစံးထီၣ်ပတြၢၤယၤ, အကတၢၢ်န့ၣ်လၢစံးထီၣ်ပတြၢၤယၤ. အဃိဒီး ပှၤကိးကလုာ်ဒဲးသ့ၣ်ဧၢ, စံးထီၣ်ပတြၢၤယၤတက့ၢ်. အဂ့ၢ်ဒ်အံၤ, အဘျုးအဖှိၣ်ဒိၣ်မးလီၤ. ဒီးအဂၤတဘီန့ၣ်ဒီး ဆူနံၣ်သီလၢ်လဲၤတၢ်ဒီးဃုာ်, လဲၤတၢ်ဒီးခရံာ်ဆူတၢ်မၤနၢၤတက့ၢ်. အဃိဒီး လၢနံၣ်သီလၢ်ပကလဲၤတၢ်ဒီးဃုာ်လီၤ. လၢပဂံၢ်ပဘါပလဲၤတသ့ဘၣ်, ထဲဒၣ်ကစၢ်ခရံာ်အဂံၢ်အဘါ, ထဲဒၣ်ကစၢ်ယွၤအဂံၢ်အဘါ, ဒ်ထါစံးထီၣ်ပတြၢၤ 71, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကမုၢ်လၢ်တၢ်လၢယွၤ. အဃိဒီး စီၤနိအၤအတၢ်အိၣ်မူမ့ၢ်ဂ့ၤ, စီၤယိၤသးအတၢ်အိၣ်မူမ့ၢ်ဂ့ၤ, စီၤဒၤနံးယ့လးတၢ်အိၣ်မူမ့ၢ်ဂ့ၤ, လဲၤတၢ်ဒီးခရံာ်ဆူတၢ်မၤနၢၤအဃိဒီး ဒိးန့ၢ်ဘၣ်တၢ်မၤနၢၤလီၤ. စီၤၡံၣ်စိၣ်အတၢ်အိၣ်မူန့ၣ် ကစၢ်ယွၤဆိၣ်ဂ့ၤဒိၣ်မးလီၤ. အဝဲမ့ၢ်ပှၤ ယွၤဃုထၢဖိလီၤ. ကစၢ်ယွၤနာ်န့ၢ်အီၤ, ကစၢ်ယွၤအဲၣ်ဒိးအီၤလၢအကဘၣ်မ့ၢ်ပှၤလၢ အမ့ၢ်ပှၤဃုထၢ လီၣ်ဖျါထီၣ်ယွၤအစိၤမး, အဝဲသး လဲၤတၢ်ဒ်တၢ်ဘၣ်ယွၤအသးအသိး, sorry, အဝဲလဲၤတၢ်ဒ်အနီၢ်ကစၢ်ဒၣ်ဝဲအဲၣ်ဘၣ်ဝဲနီၢ်တလံလၢ် ဒိၣ်ဒိၣ်မုၢ်မုၢ် သးပ့ၤနီၣ်ကစၢ်ယွၤအဃိဒီး အတၢ်အိၣ်မူန့ၣ်တုၤလၢတၢ်ဂီၤလီၤ. အဃိဒီး